ဟါလ့လူယၤ, တၢ်ပတြၢၤကစၢ်ယွၤအဘျုးအဖှိၣ်လၢအသီကဒီးတဘျီ, ဒီးဟဲထံၣ်လိာ်ဘၣ်သးဒီပုၢ်ဝဲၢ်သရၣ်သမါလၢမုၢ်နၣ်ရံၣ်, ကစၢ်ဆၢခီဖျိပှၤ 2023, February 17 သီ ဒ်အံၤလံနီၤ, မ့ၢ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးမူဘၣ်ဒံးလၢကစၢ်ယွၤအတၢ်အဲၣ် ကစၢ်ယွၤအတၢ်သးကညီၤ, ကစၢ်ယွၤအဘျုးအဖှိၣ်ခဲလၢာ်အဃိလီၤ. အဃိန့ၣ် ဖဲလၤကပီၤကစၢ်ယ့ၣ်ၡူးခရံာ်တၢ်ခဲလၢာ်ပူၤလီၤ. မ့ၢ်ကစၢ်အဘျုးအဖှိၣ်အဃိဒီး ယန့ၢ်တဲဘၣ်ကစၢ်အကလုၢ်ကထါ, မ့ၢ်ကစၢ်အဘျုးအဖှိၣ်အဃိသတးဒီး ယန့ၢ်ဘၣ်အုၣ်ပသးလၢကစၢ်အဂ့ၢ်အကျိၤ, မ့ၢ်ကစၢ်အဘျုးအဖှိၣ်သတးဒီး ယန့ၢ်မၤလၤကပီၤဘၣ်ကစၢ်အဃိတၢ်ဘျုးဒိၣ်မးလီၤ. လၢမုၢ်နၣ်ရံၣ်တၢ်လၢယအဲၣ်ဒိးတဲတခီန့ၣ် ဘၣ်ဃးဒီး ယွၤပကစၢ်န့ၣ်အိၣ်လၢမူခိၣ်ဒီး ဖဲဒၣ်အသးန့ၣ်ပၢဒၣ်ဝဲလီၤ. လံာ်စီဆှံယိၤဆၢတခီန့ၣ် ပထံၣ်န့ၢ်ဖဲလံာ် ထါစံးပတြၢၤ 115 အဆၢဖိ 3 န့ၣ် ယွၤပကစၢ်န့ၣ်အိၣ်လၢမူခိၣ်လီၤ. ဒီးဖဲဒၣ်အသးန့ၣ်မၤဒၣ်ဝဲလီၤ. ပကွၢ်ကဒါကီၢ်အမဲရကၤအတၢ်ပၢန့ၣ် အဝဲသ့ၣ် ကီၢ်အမဲရကၤအထံကီၢ်တၢ်ဘျၢသဲစးန့ၣ် အဝဲသ့ၣ်စးထီၣ်ကွဲးဝဲဒၣ်ဖဲ 1787 န့ၣ် 1787 ကီၢ်အမဲရကၤကွဲးဒၣ်အတၢ်ဘျၢသဲစးခိၣ်သ့ၣ်, ဒီးတုၤခဲကနံၣ်န့ၣ် ကီၢ်အမဲရကၤအတၢ်ဘျၢသဲစးခိၣ်သ့ၣ်န့ၣ် အိၣ်ဝဲဆၢကျၢၤလီၤ. ကီၢ်ခိၣ်ကီၢ်နၢ် ပှၤခိၣ်ပှၤနၢ်လၢအကွဲးဝဲဒၣ်တၢ်ဘျၢသဲစးသ့ၣ်တဖၣ်န့ၣ် အခိၣ်သၣ်ဃံလီၤဘျၢလၢာ်လံ. ဘၣ်ဆၣ်သနာ်က့ တုၤမုၢ်ဆါတနံၤအံၤ ပှၤမၤဟးဂီၤတန့ၢ်ဘၣ်, အိၣ်ဝဲဆၢကျၢၤလီၤ, အိၣ်ဝဲဒၣ်ဂၢၢ်ကျၢၤလီၤမး. တချုးလၢပဟဲလၢကီၢ်အမဲရကၤန့ၣ် ကီၢ်အမဲရကၤကွဲးအတၢ်ဘျၢသဲစးခိၣ်သ့ၣ်ဝံၤလံ. ပဟဲတုၤကီၢ်အမဲရကၤ ပနီၣ်ကါသ့ ပနီၣ်ကါဘၣ် ဒ်တၢ်ပာ်ပနီၣ်တၢ်ဘျၢအသိး, ပမ့ၢ်တနီၣ်ဒ်တၢ်ဘျၢအသိးန့ၣ် ပလဲၤဟ့ၣ်ပှၤ ticket သ့, ပလဲၤဟ့ၣ်ပှၤ ဒိၣ်ဒါပှၤသ့မး. အဃိန့ၣ် ပဘှီတန့ၢ်ဘၣ်. တၢ်အိၣ်ဒီဒူၣ် တၢ်ဘျၢသဲစးသ့ၣ်တဖၣ်န့ၣ် အဃိန့ၣ် ကီၢ်အမဲရကၤပာ်လီၤဝဲလံ. ထံဖိကီၢ်ဖိမ့ၢ်ဂ့ၤ ပဒိၣ်ပှၢ်မ့ၢ်ဂ့ၤန့ၣ် ဘၣ်လူၢ်ပိာ်ထွဲလီၤ. မၤဟးဂီၤတန့ၢ်ဘၣ်. အပူၤကွံာ်န့ၣ် ဖဲ Obama အထၢန့ၣ် Obama အဲၣ်ဒိးမၤလီၤမၢ်ကွံာ်ဒၣ်ဘၣ်ဃးလၢတၢ်ဟံး ဘၣ်ဃးဒီးကျိန့ၣ်, ကျိဖုၣ်န့ၣ်ကၠီၤန့ၣ် မ့ၢ်ကျိထီန့ၣ် အဲၣ်ဒိးဝဲယိၣ်သ့က့ၤဝဲ, ဘၣ်ဆၣ်သနာ်က့ နဘၣ်လဲၤတၢ်ဖးမး, လဲၤတၢ်ဖးန့ၣ် ပှၤလဲၤတၢ်ဖး ဘၣ်ဆၣ်သနာ်က့န့ၣ် မၤတန့ၢ်ဘၣ်. ပှၤလၢကဟံးဃာ်ကျိအါအဃိန့ၣ် မၤတန့ၢ်ဘၣ်. အဲၣ်ဒိးတဲတခီ ဟီၣ်ခိၣ်ဒၣ်ဝဲ, ဟီၣ်ခိၣ်ချၢဒၣ်ဝဲ, ဟီၣ်ခိၣ်ချၢဒၣ်ဝဲသနာ်က့န့ၣ် တၢ်ဘျၢလၢအသ့ၣ်ကွဲးလီၤဝဲန့ၣ် အိၣ်ဂၢၢ်ဆိးကျၢၤတုၤမုၢ်ဆါနံၤလီၤ. ကီၢ်ခိၣ်သ့ၣ်တဖၣ်န့ၣ် လဲၤပူၤကွံာ်ဒီဒူၣ်လံ. ယကီၢ်ခိၣ်အစိၤ 40 ဘျဲၣ်လံ. ဘၣ်ဆၣ်သနာ်က့န့ၣ် ကီၢ်အမဲရကၤတၢ်သိၣ်တၢ်သီလၢပာ်လီၤဝဲသ့ၣ်တဖၣ်န့ၣ် နမ့ၢ်တဒိကနၣ်ဘၣ်, နမ့ၢ်တလူၤထွဲန့ၣ် ဒ်အဝဲသ့ၣ်တၢ်သိၣ်တၢ်သီန့ၣ် အဝဲသ့ၣ်ဟံးအရ့လီၤ. အဃိန့ၣ် အဝဲသ့ၣ်ပၢတၢ်ပရၣ်န့ၣ် န့ၢ်ခီဖျိလၢတၢ်သိၣ်တၢ်သီဖီခိၣ်လီၤ. အဝဲသ့ၣ်ဟီၣ်ခိၣ်အတၢ်သိၣ်တၢ်သီမးန့ၣ် မ့ၢ်အိၣ်ဂၢၢ်ဆိးကျၢၤန့ၣ် ယွၤအတၢ်သိၣ်တၢ်သီန့ၣ် အိၣ်ဂၢၢ်ဆိးကျၢၤဝဲလီၤ. အဃိန့ၣ် မ့ၢ်ဝဲလံာ်စီဆှံတဲဝဲဒၣ် ယွၤပကစၢ်န့ၣ်အိၣ်လၢမူခိၣ်လီၤ. ဖဲဒၣ်အသးန့ၣ်ပၢဒၣ်ဝဲလီၤ. ကစၢ်သနာ်က့န့ၣ် အဝဲကပၢပှၤကညီအံၤန့ၣ် ဖဲယဖးကစၢ်ယွၤကလုၢ်ကထါလီၤတံၢ်လီၤဆဲးန့ၣ် ကစၢ်သနာ်က့န့ၣ် အဝဲပၢတၢ်လၢအဝဲဒၣ်အတၢ်ဘျၢအံၤလီၤ. ပတဲမးလၢ constitution, ပတဲမးလၢအညီကတၢၢ်န့ၣ် လၢအလံာ်စီဆှံတဘ့ၣ် ကွဲးပာ်န့ၢ်ပှၤခဲလၢာ်လီၤ. လံာ်စီဆှံတဲဒၣ် ကယဲၢ်တၢ်ကွဲးသးခဲလၢာ်န့ၣ် ကွဲးလၢယွၤသးစီဆှံ. လံာ်စီဆှံတဲဝဲဒၣ် ဝံသ့ၣ်တဖၣ်န့ၣ် တမ့ၢ်လၢအကစၢ်တၢ်ကၢၣ်အသးအကစၢ်ဘၣ်, ယွၤသးစီဆှံဘှီထီၣ်သးအဃိန့ၣ်ကွဲးဝဲဒၣ်. အဃိန့ၣ် ယွၤအကလုၢ်ကထါ ယွၤသ့ၣ်အတၢ်ကွဲးသးနာ်က့န့ၣ် အိၣ်ဝဲဆၢကျၢၤလီၤ. ပကထံၣ်န့ၢ်ဘၣ်ဝဲလံာ်စီဆှံအဂၤတနီၤ, ဖးဖဲလံာ်မးသဲ အဆၢဒိၣ် 24 အဆၢဖိ 35 န့ၣ်, မူခိၣ်ဒီးဟီၣ်ခိၣ်ကဒံကွံာ်ဒံဖျိးဝဲလီၤ. မ့မ့ၢ်ယကလုၢ်ကထါန့ၣ် တဒံကွံာ်ဘၣ်. ပာ်သူၣ်ပာ်သးထံၣ်နီၤ, တဒံကွံာ်ဘၣ်. မူခိၣ်ဒီးဟီၣ်ခိၣ်န့ၣ် ကဒံဖျိးကွံာ်ဝဲ, မူခိၣ်ဟီၣ်ခိၣ်န့ၣ် တအိၣ်လီၤမး ကလီၤမၢ်ကွံာ်ဘၣ်ဆၣ်သနာ်က့ ယွၤအကလုၢ်ကထါလၢအဝဲကွဲးဒၣ်န့ၣ် တဒံကွံာ်ဘၣ်. တၢတဆၢနီၤ, လံာ် 1 ပ့းတရူး 1 အဆၢဖိ 25 န့ၣ်, မ့မ့ၢ်ယွၤအကလုၢ်ကထါန့ၣ် အိၣ်ဝဲဆိးဝဲလီၤထူလီၤယိာ်လီၤ. ခံထံၣ်တထံၣ်, ယွၤအကလုၢ်ကထါလၢအကွဲးဝဲသ့ၣ်တဖၣ်န့ၣ် လၢအကွဲးလီၤတၢ်ဘျၢသဲစးလၢပှၤဟီၣ်ခိၣ်ဖိကဘၣ်လူၤပတုာ်သ့ၣ်တဖၣ်န့ၣ် အိၣ်ဝဲဆိးဝဲလီၤထူလီၤယိာ်လီၤ. အကဒီးတဆၢ, ထါစံးပတြၢၤ 119 အဆၢဖိ 89 န့ၣ်, ယွၤဧၢ, နကလုၢ်ကထါ အိၣ်ဂၢၢ်ဆိးကျၢၤဝဲလၢမူခိၣ်အပူၤ လီၤစိၤလီၤထီလီၤ. တၢထံၣ်န့ၣ် တဒံကွံာ်ဝဲဘၣ်, ခံထံၣ်တထံၣ်န့ၣ် လီၤစိၤလီၤထီ, သၢထံၣ်တထံၣ်န့ၣ် လီၤ, မ့ၢ်ခံထံၣ်တထံၣ်န့ၣ် လီၤထူလီၤယိာ်, သၢထံၣ်တထံၣ်န့ၣ် လီၤစိၤလီၤထီလီၤ. လံာ်စီဆှံအဂၤတဆၢ လံာ်မးသဲ အဆၢဒိၣ် 5 အဆၢဖိ 18 န့ၣ်, အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒံမုၢ်ဒံဖျိးကွံာ်ဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ဒီး, တချုးလၢထီၣ်ပှဲၤထီၣ်ဒံးလၢာ်ခဲလၢာ် ဒံးဘၣ်ခဲလၢာ်ဒီး တဟးဂီၤဘၣ်. ယွၤကလုၢ်ကထါန့ၣ် တဟးဂီၤနီတတိၢ်ဘၣ်. မ့ၢ်ဒီး အိၣ်ဝဲလီၤစိၤလီၤထူလီၤယိာ်, အိၣ်ဝဲလီၤစိၤလီၤထီ, တဒံကွံာ်ဝဲဘၣ်. ယွၤသနာ်က့န့ၣ် အဝဲပၢပှၤဟီၣ်ခိၣ်ဖိအံၤလၢအကလုၢ်ကထါလီၤ. ကွဲးဝဲဒၣ်လၢအကလုၢ်ကထါ, ပတဲမးလၢညီန့ၣ် မ့ၢ်ဒၣ် ပတဲမးလၢ constitution လီၤ, တၢ်ဘျၢသးစၢ်လီၤ. နမ့ၢ်အိၣ်မူလူၤထွဲဒီး နဘၣ်ဆူၣ်က့ၤလီၤ. ဖဲတၢ်ဒိ မ့ၢ်အသးစဲဘူးဒံးဒီး ယကမၤပူၤဖျဲးလီၤ. နမ့ၢ်သးစဲဘူးဒီးကစၢ်ယွၤမးလီၤ, ကစၢ်ကမၤပူၤဖျဲးလီၤ. ရ့လိာ်နသးဒီးယွၤတက့ၢ် နကအိၣ်မူလီၤ. နမ့ၢ်ရ့လိာ်သးကစၢ်ယွၤန့ၣ် နကအိၣ်မူလီၤ. နမ့ၢ်တရ့သးကစၢ် နအိၣ်တမုာ်ဘၣ်လီၤ. အဃိန့ၣ် ကစၢ်ပာ်ကွဲးပာ်န့ၢ်ဝၤဖိလံ. နလိၣ်ဘၣ်တၢ်အုၣ်က့ၤခီၣ်က့ၤဧါ. နမ့ၢ်နာ်က့ၤကစၢ်ယ့ၣ်ၡူးခရံာ်, တူၢ်လိာ်ကစၢ်ယ့ၣ်ၡူးခရံာ်, နန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. နအဲၣ်ဒိး နဖိတဖၣ်လဲၤတၢ်လၢကျဲမ့ၢ်ကျဲ, နအဲၣ်ဒိးနဖိတဖၣ်န့ၣ် လဲၤတၢ်လၢကျဲမ့ၢ်ကျဲတီၤ သိၣ်လိ, မၤဝံၤနဖိလၢနီၢ်ဆံးခါ လၢလွံၢ်နံၣ်န့ၣ် သိၣ်လိလၢကျဲမ့ၢ်ကျဲတီၤ, ဒုးသ့ၣ်ညါလၢကစၢ်ယ့ၣ်ၡူးခရံာ်, နဖိဘၣ်ဆိၣ်ဂ့ၤလီၤ. နီၢ်ဒီမါဝၤဘၣ်အိၣ်မူဒ်လဲၣ်, ကွဲးန့ၢ်အီၤခဲလၢာ်, ဝၤကဘၣ်အိၣ်မူဒ်လဲၣ်, ဖိမါကဘၣ်အိၣ်မူဒ်လဲၣ်, ဖိကဘၣ်အိၣ်မူဒ်လဲၣ်, ဖိသၣ်ခွါကဘၣ်အိၣ်မူဒ်လဲၣ်, အိၣ်ပာ်ခဲလၢာ်ခဲဆ့လီၤ. အဃိန့ၣ် ယွၤ ပကစၢ်န့ၣ်အိၣ်လၢမူခိၣ်လီၤ. ဖဲဒၣ်အသးန့ၣ် ပၢဒၣ်ဝဲလီၤ. အဃိန့ၣ် ပာ်န့ၢ်ဝဲအလံာ်အကလုၢ်ကထါ လၢလၢပှဲၤပှဲၤလံ. ဒ်မိၢ်ယတဲတ့ၢ်ကီၢ်အမဲရကၤတၢ်သိၣ်တၢ်သီအသိးလီၤ. ကီၢ်အမဲရကၤတၢ်သိၣ်တၢ်သီကွဲးန့ၢ်ဖးယံာ်လံ, 1787. နဟဲတုၤမးကီၢ်အမဲရကၤတၢ်သိၣ်တၢ်သီတမ့ၢ်, နမ့ၢ်ဒိကနၣ်ကီၢ်အမဲရကၤတၢ်သိၣ်တၢ်သီဒီး နဘၣ်ဆိၣ်ဂ့ၤ, နမ့ၢ်တဒိကနၣ်ဒီး နကဲထီၣ်ပှၤဟီၣ်ခိၣ်ဖိန့ၣ်, နမ့ၢ်တဒိကနၣ်တၢ်သိၣ်တၢ်သီဒီး နဘၣ်လၢ ဒ်တၢ်သိၣ်တၢ်သီအိၣ်အသိးဒီး ပှၤဟံးနၤတၢ်မူၤတၢ်ရၢ်န့ၣ်. အဃိန့ၣ် ကီၢ်ယွၤသနာ်က့န့ၣ် အဝဲသ့ၣ်ပၢပှၤလၢတၢ်သိၣ်တၢ်သီတဘ့ၣ်လီၤ. ယွၤကလုၢ်ကထါ ပတဲမးလၢယွၤကလုၢ်ကထါ. အဃိန့ၣ် နမ့ၢ်အိၣ်မူ နအဲၣ်ဒိးနဘၣ်ဆိၣ်ဂ့ၤဧါ, နပျံၤယွၤ ပှၤလၢပအိၣ်ကျဲ နဘၣ်ဆိၣ်ဂ့ၤလီၤ. နကအီၣ်တၢ်နစု နကအိၣ်မူ နကဘၣ်တၢ်ဂ့ၤလီၤ. နမါကမၤသးဒ်စပံးဘံနမုၢ် သီထီၣ်နဟံၣ်ဃၢၤအသိး, နဖိလံၤကမၤသးဒ် သ့ၣ်စဲးတံၤသ့ၣ်တဖၣ်အိၣ်ဝဲတဒုစၢၤနီၢ်ခိၣ်လီၤ. အဃိန့ၣ် ယွၤကွဲးန့ၢ်ပာ်လီၤန့ၢ်ပှၤပူၤလၢာ်လံ. အဖိသၣ်ခွါ ဘၣ်ပလီၢ်သးလၢယွၤကလုၢ်ကထါ, ပှၤလၢအလၢပှဲၤလၢကျဲ ဒီးလဲၤတၢ်ယွၤတၢ်သိၣ်တၢ်သီဘၣ်ဆိၣ်ဂ့ၤဝဲလီၤ. အဃိန့ၣ် ယွၤသနာ်က့ အပၢပှၤဟီၣ်ခိၣ်ဖိလၢအကယွၤအကစၢ်ကလုၢ်ကထါလီၤ. အဃိန့ၣ် နပာ်ဒ့ၣ်ဘါကမၣ်ကစၢ်တန့ၢ်ဘၣ်. နအဲၣ်ဒိးနတၢ်အိၣ်မူနဘၣ်ဆိၣ်ဂ့ၤဧါ, ကွၢ်ကစၢ်ကလုၢ်ကထါအိၣ်လၢပှဲၤလီၤ. မါန့ၣ် ဘၣ်ဆီၣ်လီၤသးလၢပှၤဖီလာ်, ဝၤန့ၣ်ကဘၣ်အဲၣ်မါ, ဘၣ်သ့ၣ်ညါပိာ်မုၣ်ဂံၢ်စၢ်ဘါစၢ်. နအဲၣ်ဒိးနဟံၣ်ဖိဃီဖိဘၣ်ဆိၣ်ဂ့ၤဧါ, မ့ၢ်ပျဲကစၢ်ယွၤကဲနဟံၣ်ခိၣ်. နအဲၣ်ဒိးနသးကၢခိၣ်ဧါ, ယွၤနမိၢ်နပၢ် အဒီဒူၣ်အထၢ ယွၤပာ်လီၤန့ၢ်ပှၤကလုၢ်ကထါဝံၤလံ, မ့ၢ်ဝဲဒၣ်ယွၤအ constitution. အဃိန့ၣ် ပှၤလၢအိၣ်မူထွဲ ပှၤလၢအဒိကနၣ် ပှၤလၢအမၤဒ်ယွၤကလုၢ်ကထါန့ၣ် ဘၣ်ဆိၣ်ဂ့ၤလီၤ. ပှၤလၢတမၤဒ်အိၣ်မူဘၣ်, တဒိကနၣ်ကစၢ်ကလုၢ်ကထါ, တမၤဘၣ်ဃးဒီးကစၢ်ကလုၢ်ကထါန့ၣ် ဝဲဒၣ်နကစၢ်လီၤ. အဃိန့ၣ် နပာ်ဒ့ၣ်ပာ်ကမၣ်ကစၢ်တန့ၢ်ဘၣ်, ကစၢ်နၢၤထီဘိလီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤလၢအကွၢ်တၢ်လၢကလုၢ်ကထါကိးဂၤဒဲးတက့ၢ်. အၤမ့ၣ်.